สวัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိလိာ်သးဒီးယၤကၠီဒါယၤဒီးလံနီၤ, တဂီၤညါဒီးပတလဲၤဘၣ်ပှၢ်ပူၤဘၣ်ဒီပုၢ်ဝဲၢ်နီၤ, တဂီၤညါဒီးယဆိကမိၣ်အိၣ်ဘှံးနံၤယဲ ယကတဲအီၣ်ဂ့ၤဖိမုၣ်ဖိခွါတၢ်အီၣ်ဝံၣ်မးနီၤ, လၢဒီပုၢ်ဝဲၢ်နီၤ, တဂီၤညါပတဲအီၣ်တၢ်ဃၣ်ဃၢၤတအိၣ်နီတမံၤဘၣ်နီၤ, ဝဲယလဲၤလ့အီၣ်ဒ့ၣ်လၢမုၢ်နၤနီၤဒီပုၢ်ဝဲၢ်နီၤ, ဖဲမုၢ်ဟါလီၤဒီးယလဲၤလ့အီၣ်ဒ့ၣ်န့ၢ်ဝဲဒၣ်ပှဲၤပှဲၤလီၤမးနီၤ, န့ၢ်တအါဘၣ် ပၢၢ်ကအံၣ်ခၣ်ဝံၤလံနီၤဒီပုၢ်ဝဲၢ်နီၤ, သ့ဃၢဝါဆှံဝံၤလံနီၤ, န့ၢ်တအါဘၣ်ဘျီဒီး ကုတၢ်လူၢ်နီၤ, ကုတၢ်လူၢ်ခါအံၤမ့ၢ်ပှၤဟ့ၣ်ဒုးအီၣ်ယၤနီၤဒီပုၢ်ဝဲၢ်နီၤ, အဝဲဒီးဟ့ၣ်ဒုးအီၣ်ယၤမး, အဝဲမိၣ်သးန့ၢ်လံၤမုၣ်လံၤခွါအီၣ်ဘၣ်က့ၤဘျီဒီး ယဆိကမိၣ်န့ၣ် ယဖီဂ့ၤဖိမုၣ်ဖိခွါဒီးထီၣ်ညါ 2 ကံလိနီၤ, 2 ကံလိဒီးဖိမိၢ်ဒီးဖိပၢ် လွံၢ်ဂၤဆိကမိၣ်အီၣ်ကဘျဲၣ်နီၤ, ဘျီဒီးအကဲ ကုတကျိး ဘျီဒီးဒ့ၣ်တကျိး ဘျီဒီးဃၢမံၤဖျိလွံၢ်ဘိ, ဖိမုၣ်မိၣ်သးအီၣ်လၢဃၢမံၤဖျိမးဒီပုၢ်ဝဲၢ်နီၤ, အမိၣ်သးဃၢမံၤဖျိဆိကမိၣ်ယကဖီဂ့ၤဒီးထီၣ်ညါမး, ယကခွဲးထီၣ်ထီၣ်ညါမ့ၢ်ဘျီ ယကဘျၢၣ်ခီကန့ၢ်တနီၤဘျီဒီး ယကမၤလီၤဒီးဃၢမံၤဘိတနီၤ, ဘျီဒီးအဝဲဒၣ်တၢ်တခါဒီးပကဝ့ၤမိၢ်ဂ့ၤတိၢ်နီၤ, ဒ့ၣ်ဒီးကုအီၤဒီးပကဝ့ၤမိၢ်ဂ့ၤတိၢ်, မ့မ့ၢ်လၢဃၢမံၤဘိပကဖီတထီၣ်ညါမးနီၤ, ဒီပုၢ်ဝဲၢ်နီၤ အဝဲဒၣ် ဒ့ၣ်ဒီးပကချီထီၣ်ဆိနီၤ, ပကချီထီၣ်ဒ့ၣ်ဒီးဖးအါညါက့ၤနီၤ ဒီပုၢ်ဝဲၢ်နီၤ ဘၣ်တဝ့ၤဖိမးနီၤ, ဒ့ၣ်အီၤဒီးပကချီထီၣ်ဆိ ကုဒီးပကဖၢလီၤတၢ်လီၢ်ခံစဲးနီၤ, ဖၢလီၤဃုဟီ, ဖၢလီၤဃုသ့ကဲ, ဖၢလီၤဃုလဲၣ်နီၤ, ကဲပကမၤလီၤ ဒ့ၣ်ဝ့ၤဒီးပသၢသးစဲးမးဒီပုၢ်ဝဲၢ်နီၤ, ဆိကမိၣ်ဒီးကဝ့ၤနီတမံၤနီၤ, မၤလီၤပသၢဂီၤစဲးဖိဝဲနီၤ ဒီပုၢ်ဝဲၢ်နီၤ, ပကဝ့ၤတိၢ်နီတမံၤ, အကဲပတဆူဘျဲးဘၣ်မးနီၤ, ပကဝ့ၤထီၣ်ဃုဒီးကု ဆိကမိၣ်ဒီးကဝ့ၤယဲဒၣ် အီၣ်ဘၣ်တကီၢ်နီၤ ဒီပုၢ်ဝဲၢ်နီၤ, အီၣ်အါဂၤဒီးဝံၣ်တဒိးလီၤဝဲ, ဒ့ၣ်ဝ့ၤနီၤလၢမးနီၤ, ပကမၤဒီးပသၢဝါတိၢ်ခံတိၢ်, ဒ့ၣ်ဖိပြံဒီပုၢ်ဝဲၢ် ဒ့ၣ်ဘီဒီးန့ၢ်အီၣ်ဘၣ်, ဒ့ၣ်ဘီဒီးယလဲၤတိခံဘ့ၣ်လီၤ ဒီပုၢ်ဝဲၢ်တဟါညါ, ယလဲၤန့ၢ်, ယလဲၤတန့ၢ်ဘၣ်, ဒီးဖဲမဟါန့ၣ်သး, အဝဲဒၣ်ယလဲၤတန့ၢ်ဘၣ်ဒ့ၣ်ဘီ, အဝဲဘ့ၣ်အဝါဆွဲၣ်ပူၤ လၢဝဲဘ့ၣ်ဟီဒီးအအိၣ်လၢထံကျါ ယဟုးဒီးပှၤတဘၣ်ဘၣ်, တန့ၢ်အီၤဒ့ၣ်ဘၣ်, ဒ့ၣ်တလီၤယဲဘၣ် ဒီပုၢ်ဝဲၢ် မုၢ်နၤခီဘၣ်ဒီး မ့ၢ်လၢယလ့ဒ့ၣ်တသ့ယဲဘၣ်ဃီ, ကဲဒီပုၢ်ဝဲၢ်နီၤ ပမၤလီၤပသၢဂီၤပသၢဝါဝံၤလံနီၤ, ပသၢဂီၤပသၢဝါဝံၤလံဘျီဒီး ပကဆူလီၤဒီးမိၢ်ဂ့ၤသၣ်စဲးနီၤ, မိၢ်ဂ့ၤသၣ်ဒ့ၣ်တစဲးလဲၣ်နီၤ, တစဲးဘၣ်နီၤ မၤအါအါလီၤနီၤ, အါနီၤ, ကဲပကမၤဒီး မိၢ်ဂ့ၤသံသိနီၤ ဒီပုၢ်ဝဲၢ်တနံၤညါ, ပဝ့ၤအီၤလၢဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်ကီနီၤ, ဖိမုၣ်နီၤ, နဆိကမိၣ်ဒီး ထီၣ်ညါဒီးကဝံၣ်အဖိဒၣ်, ဆိကမိၣ်ဒီးကဝံၣ်လီၤတံၢ်ကျါနီၤ ပၢ်တဲနီၤ, ဆိကမိၣ်ဒီးအီၣ်ဒီးဃၢမံၤဘိဒီးဝံၣ်လီၤတံၢ်အဖိဒၣ်, ယဖိမုၣ်အီၣ်ဃၢမံၤဘိဝံၣ်မး ဒီပုၢ်ဝဲၢ်, ယဖိခွါဒုးအီၣ်ဘၣ်ဃၢမံၤဘိနီတပှဲၤဒံးဘၣ် မ့ၢ်ယဖိခွါအီၣ်ဘၣ်ဒံး, အီၣ်နီတပှဲၤဒံးဘၣ်နီၤ, နအီၣ်ဘၣ်ဝဲ, ဆိတၢ်လၢတဲယဲဒၣ်သ့အီၣ်ဘၣ်ဒံးဘၣ်, နအီၣ်ဘၣ်ဝဲ နအီၣ်ဘၣ်ဒီးနီၢ်ပၢ်ပၢ်ဒံး အဝံၣ်တံၢ်နၤဖိဒၣ်နီၤ. ဒုးပမၤလီၤပသၢဂီၤပသၢဝါဝံၤလံ ပကမၤလီၤဃုာ်ဒီးမိၢ်ဂ့ၤသၣ်ပျၢ်ဃီလီၤနီၤ လၢမ့ၢ်နီၤ. ဖိခွါအီၣ်ဘူးမ့ၢ်ဧါ. ဖဲလဲၣ်. မိၢ်သၣ်တိၢ်ဝဲ. မိၢ်သၣ်တိၢ်ဒီးအီၣ်တဘူးဘၣ်သ့လီၤ. ထီၣ်ညါအီၣ်ဒီဒူၣ်ဒီး. အီၣ်ဘူးဖဲလဲၣ်. အီၣ်ဘူးဘၣ်နီၤဖိဒါနီၤ. ကဲဒီပုၢ်ဝဲၢ်နီၤ ပဆူမိၢ်ဂ့ၤသၣ်ဘျဲၣ်လံနီၤ ဖဲညါဒီးမိၢ်ဂ့ၤသၣ်ဒီးဝံၣ်ဝံၣ်လီၤဒီပုၢ်ဝဲၢ် မိၢ်ဂ့ၤသံသိကနၢမူဒီပုၢ်ဝဲၢ်နီၤလၢမ့ၢ်နီၤ. ကဲဒီပုၢ်ဝဲၢ် မိၢ်ဂ့ၤသၣ်ဖးအါညါက့နီၤ. ဝဲဒီး မိၢ်ဂ့ၤတိၢ်နၢၤနၢၤဒီပုၢ်ဝဲၢ်. ဝံၣ်ဝံၣ်လီၤ အီၣ်ဘၣ်တကိးနီၤဒီပုၢ်ဝဲၢ်နီၤ. လီၤတံၢ်ယၤလၢမ့ၢ်နီၤ. ဒီပုၢ်ဝဲၢ် ဝဲဒီးပကဖၢလီၤဒီး တၢ်ဖီဆၢနီၤလၢမ့ၢ်နီၤ. ဖီဆၢဒ်ဝဲန့ၣ်ဘၣ်နီၤ. ကဲပဖၢလီၤတၢ်ဖီဆၢဝံၤလံ ပဖၢလီၤအံသၣ်လီၤဒီပုၢ်ဝဲၢ်နီၤ. အံသၣ် ဝံၣ်ဝံၣ်လီၤဒီပုၢ်ဝဲၢ် အီၣ်ဘၣ်တကိးနီၤ. ဘၣ်နီၤလၢမ့ၢ်နီၤ. ပကဖီလီၤဒီးကယီကမူၣ်တစဲးဒီပုၢ်ဝဲၢ် ပၢ်တဒ့ၣ်နီၤ. ပၢ်တဒ့ၣ်ကဘၣ်မၤဒီးကယီစဲးနီၤ. အဝဲဒၣ်ပကမၤဒီးသိတစဲးဖိနီၤဒီပုၢ်ဝဲၢ်နီၤ. ဘၣ်လၢမ့ၢ်နီၤ. ဝဲဒီး ထံဆးလီၤဒီပုၢ်ဝဲၢ် အီၣ်ဘၣ်တကိးနီၤဝဲ. ဒ့ဝ့ၤနီၤဒီပုၢ်ဝဲၢ်နီၤ. ဒ့ဝ့ၤဝံၣ်မးဒီပုၢ်ဝဲၢ်. ပမၤလီၤဒီးကုာ်လီၤနီၤလၢမ့ၢ်နီၤ. မၤလီၤပျၢ်ဃီလီၤယၤတဲ. ကဲနီၤ. ကုာ်ဒီဖျၢၣ်ကျါဘၣ်သွဲၣ်သဲၣ်ဖးကဲးနီၤ. အအိၣ်ဒီးအသၣ်ဘီၣ်ထံၣ်ဧါဒီပုၢ်ဝဲၢ် အဘီၣ်ကျါဒီဖျၢၣ်လီၤ. လၢပှၢ်ကျါဒီးကလၢ်လံနီၤလၢမ့ၢ်နီၤ. ပှၢ်အံၤမ့ၢ်ပှၢ်ဃၢကုာ်ဘၣ်ယဲနီၤ. ဒီးပကဘၣ်ကိးသဲၣ်ဖးတစဲးဒၢဘၣ်တဲတၢ်မိၢ်လိၣ်လီၤ. မိၢ်လိၣ်လၢဒိကျါ အဆံးကျါဟီဒီး ပှၤလီၤဒီဖျၢၣ်ယၤန့ၣ်ယၤလၢမ့ၢ်. ပၢ်လီၤဖိဒၣ်. ဝဲဝံၣ်ဝံၣ်လီၤယၤလၢမ့ၢ်. ကုာ်အဝဲအသၣ်ဒိၣ်ထီၣ်ကျါလီၤဃးလၢကုာ်ခီၣ်လိာ်ဃံဟီဒီး လၢကုာ်တၢ်ခီၣ်လိာ်ဃံကျါဟီဒီး ဝံၣ်မးနီၤ. ဒီပုၢ်ဝဲၢ်ခွါ ကုၢ်ဘီဖိ ကုၢ်ဘီဖိ, မ့ၢ်ဒၣ်ခါဒံးဆိကမိၣ်ကုၢ်ဝါခါဒီး ကုၢ်ဝါနီၤ, အီၣ်ဘၣ်တကီနီၤ ဒီပုၢ်ဝဲၢ်နီၤ, ဝဲဒၣ် ပဝ့ၢ်မိၢ်ဂ့ၤတိၢ်ဒီးဒ့ၣ်နီၤ ဒီပုၢ်ဝဲၢ်နီၤ, တနံၤညါ မုၢ်သၣ်တိၢ်ဒီးတဟဲဘၣ်ဘၣ်ဒီးနီၤ, တဟဲဘၣ်, တမ့ၢ်တၢ်အီၣ်ဒီးဒံၣ်ဒီးဖိ, ဟဲဝဲ ကုၢ်ဝါဝဲဒၣ်, တၢ်ဖျၢၣ်ဖးဘၣ်ကုၢ်ဝါမးကုၢ်ဘီ, ကုၢ်ဝါ, ဒိၣ်ကန့ၣ်ကုၢ်ဝါ, ပာ်သ့ၣ်ညါလံပာ်နၢၤနီၤ, တနံၤညါသုအီၣ်ထီၣ်ညါတန့ၢ်ဘၣ်, ပီၢ်တၢ်တဘၣ်ဘၣ်. အီၣ်ထီၣ်ညါန့ၢ်လံန့ၣ်ကဲ, ဒီပုၢ်ဝဲၢ်နီၤ, ဒ့ၣ်ဒီးကုၢ်နီၤ လူမနီၤ, ဒ့ၣ်ဝ့ၢ်ဒီးကုၢ်ဝ့ၢ်နီၤ, ဒ့ၣ်ဒီးကုၢ်ဝ့ၢ်နီၤ ဒီပုၢ်ဝဲၢ်နီၤ, မၤဃုလီၤနီၤ ဒီပုၢ်ဝဲၢ်နီၤဝဲ, ဒီးဝံၤဝံၤလံဒီးလူမ, အီၣ်န့ၢ်လံဒီး, နီၢ်ပျးဝါမး, အီၣ်ပျးမး နီၢ်ခိဘၣ်, နီၢ်ခိဘၣ်န့ၣ်ဒီး, အီၣ်ဆိနၤ, ထံဆးလီၤ ဒီပုၢ်ဝဲၢ်ဝံၤတံၢ်ဝဲ, ပကဖၢဒီးထံဒ်အဃီလီၤနီၤ လူမနီၤ. ဘၣ်နီၢ်ခိဘၣ်, ဘၣ်, မ့ၢ်န့ၣ်ဒီးကဘၣ်ဘၣ်, ဒီးပကမၤလီၤစဲးဒီး, မၤဟဲဒီးမိၢ်ကသၣ်စဲးနီၤ, ဘၣ်ဖိဒံဖိသၣ်ယၤ ဘၣ်မၤမိၢ်ကသၣ်ဟဲဆံးတစဲးဒီပုၢ်ဝဲၢ်, ကဲ ပကဆီထီၣ်လီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ပကဆီထီၣ်လီၤနီၤ, ဝဲဒၣ်လီၤတံၢ်လံလူမနီၤ ဝံၤနီၤ, ဒ့ၣ်ဒီးကုၢ်နီၤ ဒီပုၢ်ဝဲၢ်နီၤ ပှၤဝ့ၢ်အီၣ်ဃုာ်နီၤ, လီၤအီၣ်လီၤအီၣ်ဒီပုၢ်ဝဲၢ်နီၤ, လၢမုၢ်ဂီၤပချီထီၣ်ဒီး, ဘီၣ်ဘၢခုၣ်နီတစဲးနီၤ ဒီပုၢ်ဝဲၢ်နီၤ ကအီၣ်ဒွံးအီၣ်ခဲကိးမးနီၤ. ခီညါဘီၣ်ဘၢခုၣ်ထီၣ်ဒီးဒူၣ်ဒီပုၢ်ဝဲၢ်, ဃုခိၣ်ဘၣ်မး, ဖိမုၣ်နီၤ, မိၢ်သးဖးဒိၣ်လံဧါ, ဖိခွါ, နဆိကမိၣ်ဒုးထီၣ်ညါဒီးတဝံၣ်ဘၣ်မ့ၢ်ဧါ, ဝံၣ်ဧါ, ဆၢသးနမ့ၢ်တဲဝံၣ်ဘၣ်တဟ့ၣ်အီၣ်နၤဘၣ်ဒီး, ကဲဒီပုၢ်ဝဲၢ်နီၤ တနံၤညါအံၤဖီဂံၢ်ဖိမုၣ်ဖိခွါတၢ်အီၣ်ဝံၣ်မးနီၤ, အဝဲဒၣ်ဒီးတၢ်နံၤညါပအိၣ်ဘှံးလီၤမး, ပအိၣ်ဘှံးကဒီးပဖီဂံၢ်ဖိမုၣ်ဖိခွါတၢ်လၢဝံၣ်မးတခီညါနီၤ ဝံၣ်ကတၢၢ်နီၤ ဖိခွါနီၤ ဝဲဒၣ်, 1 ကံလိဘျဲၣ်ဒီပုၢ်ဝဲၢ်နီၤ, 2 ကံလိတအိၣ်ဘၣ်ဘၣ်နီၤ လူမနီၤ, တဲ 2 ကံလိ 2 ကံလိတအိၣ်ဘၣ်ဘၣ် ဒီပုၢ်ဝဲၢ်ကဲ 1 ကံလိဘျဲၣ်လီၤ, ကံလိဘျဲၣ်ဒီးအီၣ်ဘျဲၣ်လံ, ဒီးဖိဒီးမိၢ်ဒူၣ်ညါနီၤ, ပဒီးဝံၣ်တဲတဲလီၤ ဒီပုၢ်ဝဲၢ်, ဘိၣ်သးအီၣ်ထီၣ်ညါယဲနီၤ ဖိဒါနီၤ, ဖိဒါ တဲမိၢ်သးအီၣ်ဒၣ် 8 မံၤဘျိနီၤ, 8 မံၤဘျိ, သးလီၤတံၢ်, ပတဲ, အဝဲဒၣ်ပဒီၣ်ထီၣ်မ့ၢ်ဝံၤလီၤဒီး ပဖၢလီၤတၢ်နမူနသးနီၤ, ဖၢတၢ်နမူနသးဝံၤလီၤဒီး ပကမ့ၢ်မံလီၤဒီး ပကဆီထီၣ်လီၤ ပတဲ, ပာ်သ့ၣ်မိၢ်သးအီၣ်လံယဲ လဲၤလဲၤလဲၤ လူမ, အိၣ်ဒံး အိၣ်ဒံး, တနံၤညါအီၣ်ထီၣ်ညါကလးနီၤ ဃုဘၣ်, ယတဘၣ်ဘၣ် တနံၤညါဒီး, အဝဲဒၣ်ထီၣ်ညါ 1 ကံလိဘျဲၣ်ဒီးကုၢ်, ဒီးဒ့ၣ်တပူၤယဲဒီပုၢ်ဝဲၢ်နီၤ, ဒီးဘီၣ်ဘၢခုၣ်ချီဘျီဒီး 8 မံၤဘိဒီး ယအီၣ်ဒုးတလၢာ်ဘၣ်ဘၣ် ဆိကမိၣ်တနံၤညါဒ်ဒီပုၢ်ဝဲၢ်နီၤ, လၢအီၣ်ဖိဒါ, ယဖိကျါဒီပုၢ်ဝဲၢ်နီၤ ကွၢ်ကွၢ်, တဂၤဂၤဘၣ်လၢတၢ်အုးဖိလဲၤလဲၣ်ဒီးဘၣ်ဒီး ပကမၤန့ၢ်အီၣ်မိၢ်ဂံၢ်သၣ်စးကီးလီၤ ဒီပုၢ်ဝဲၢ်နီၤ, ပမၤမိၢ်ဂံၢ်သၣ်မ့ၢ်အါဒီးအီၣ်တဘူၣ်ဘၣ်နီၤ, ဆိကမိၣ်ဒီး ဖိခွါနီၤ, မၤမိၢ်ဂံၢ်သၣ်ဖဲဘၣ်လီၤနီၤ, မ့ၢ်မ့ၢ်ဒီးအီၣ်ဘူၣ်ဝဲသ့ၣ်ဖိဒါ, ဒီးဒူၣ်ညါဒီးထီၣ်ညါ, နီၤ, ခုဘျဲးလီၤကဲနီၤ. နီၢ်ကီၢ်ကၢ်လီၤဖဲန့ၣ်, ကဲ ပသၢဝါဝံၤလံနီၤ ပကမၤလီၤပသၢဝါလီၤ ဒီပုၢ်ဝဲၢ်နီၤ, န့ၣ်ဒ်မၤအၢဖိမုၣ်ဖိခွါထီၣ်ညါလၢဝံၣ်ကတၢၢ်လီၤ ဒီပုၢ်ဝဲၢ်. ခဲဒ်ပကုၢ်ဒီးကလါအီၣ်ကယီကယီလံနီၤ လူမနီၤ, ဒီပုၢ်ဝဲၢ် ပသၢဝါပသၢဂီၤနၢၤနၢၤလီၤဝဲ တၢ်နမူနသးဒ်လီၤတံၢ်ကျးဃိဒၣ်နီၤ. ဝံၣ်လီၤတံၢ်လံ တနံၤညါဒီပုၢ်ဝဲၢ်, ဝံၣ်လီၤတံၢ်ဒီပုၢ်ဝဲၢ်, တၢ်ဘံလါလဲၤလဲၤဖိကဒါတၢ်စူၤခါယါ. ဘၣ်နီၤ လူမနီၤ, အဒုးပကမၤလီၤဒီးနီၢ်ပီၤပိနီၤ, ကမၤလီၤဃုဒီးနီၢ်ပီၤပိပျၢ်ဃီလီၤနီၤ, နီၢ်ပီၤပိန့ၣ်မၤလၢနၢၤကတၢၢ်လီၤမး ဒီပုၢ်ဝဲၢ်တနံၤညါ. နီၢ်ပီၤပိဒီးပကစၢ်သူၣ်အီၤလီၤ ဒီပုၢ်ဝဲၢ်, တလိၣ်ပှ့ၤအီၤဘၣ် တၢ်စူၤခါကၢ်ဒိးထီၣ်ဂ့ၤတပှၢ်နီၤ လူမနီၤ, နီၢ်ပီၤပိကစၢ်သူၣ်အီၤမး ခိးလၢကစၢ်သူၣ်အီၤလီၤ ဒီပုၢ်ဝဲၢ်, ကစၢ်သူၣ်ကိးမံၤဒဲးလီၤ, မ့မ့ၢ်ဃၢမံၤပျိခါကစၢ်သူၣ်အီၤဘၣ် ဒီပုၢ်ဝဲၢ် လဲၤကျီလၢပှၢ်ပူၤ, လၢယလဲၤလ့ဒ့မုၢ်နၤ ယဟဲက့ၤကၠီအီၤလီၤ. မ့ၢ်လဲၤကၠီဘၣ်ဃဲဘၣ် ယဘီၣ်ပှၤတန့ၢ်ယဲ ဒီပုၢ်ဝဲၢ်, ယဘီၣ်ဃၢမံၤပျိလၢကၠံလဲၣ်, တၢ်မ့ၢ်ဟဲက့ၤဒ်လိာ်သးဖဲညါ, ကဲ ပကဆူဘျဲးတကဲး ဒီပုၢ်ဝဲၢ်နီၤ. လီၤယၤဖဲညါ, ကဲဒီပုၢ်ဝဲၢ်နီၤ ပကမၤလီၤလီၤနီၤ, ပသၢဂီၤပသၢဝါ နီၣ်ဝီၤပိ လီၤတ့ၢ်ကျးဒီပုၢ်ဝဲၢ်, တၢ်မ့ၢ်မၤမုၢ်သၣ်တအါဝဲဘၣ်တနံၤညါဒီး, ယဖိမုၣ်ဖိခွါအီၣ်ဝဲဒၣ်ဒီး မုၢ်သၣ်ဟဲမဲဒိၣ်ဒီးအီၣ်ဝဲဒၣ်ဘူၣ်ဘၣ်မးနီၤ, ယဖိခွါဒီးအီၣ်ဝဲဘူၣ်ဒၣ်ဒ့မုၣ်, တၢ်နီၢ်ဆံးကဲးဒံး, ထံဆါလီၤနီၤ တမ့ၢ်နီၤဝဲဒၣ်, အီၣ်ဝ့ၢ်ဝ့ၢ်လီၤနီၤ, လီၤအီၣ်လီၤအီၣ်, မၤလီၤကယီကဲးနီၤ, ဘၣ်မၤဒီးကယီဝဲ, ဝဲပကမၤလီၤဒီးတၢ်ဖီၣ်ဆၢနီၤ ဒီပုၢ်ဝဲၢ်နီၤ, တၢ်ဖီၣ်ဆၢ, ဝဲပကမၤလီၤဒီး ဒ်သၣ်တစဲးဖိ အီၣ်ဘၣ်တကိးနီၤ ဒီပုၢ်ဝဲၢ်ဝဲ တနံၤညါဒီး, အီၣ်ဘၣ်ဒီးတၢ်အီၣ်ဝ့ၢ်ဒီးလံ, အီၣ်ဘၣ်ဒီးလၢထီၣ်ညါ, ပကမၤလီၤသိနၢတစဲးနီၤ, လၢပကမၤလီၤဒီးကီၢ်ဆံၣ်သၣ်ခံတိၣ်ဒီပုၢ်ဝဲၢ်, ကီၢ်ဆံၣ်သၣ်ခံတိၣ်, မ့မ့ၢ်ဃၢမံၤဘိန့ၣ် ပကဖၢလီၤတၢ်လီၢ်ခံမးနီၤ လိမးနီၤ, ဃၢမံၤဘိဒီးနဖၢလီၤဆိဒီးအလီၤမၢ်လၢဒီး မံဒီးနီၢ်ဃုဘၣ်, အဝဲလီၤဘဲဒံးဧါ, မူခိၣ်စူၤကဲတက့ၤထီၣ်ဧါနီၢ်ဃုဘၣ်, ယထံၣ်ဝဲညီနံၣ်အီၣ်တက့ၤဒီးဒူၣ်, မ့ၢ်မူခိၣ်စူၤကဲဒီးမ့ၢ်လဲၤလၢ အဝဲဒၣ်လၢထံဝါပာ်တပာ်ဒီး ဒီပုၢ်ဝဲၢ်, တဲလဲၣ်တဂ့ၤ ပှၤညါသိးကျိးဒံး, မ့ၢ် အကစၢ်စံၣ်ထီၣ်လၢ်, အိၣ်အပူၤန့ၣ်စံၣ်အီၤလၢကၠီလိမး, ထီၣ်ထံန့ၣ်, ပူလၢဝဲယထံၣ်ဝဲညီနံၣ်အီၣ်ဝဲဒီဒူၣ်နီၤ, မ့ၢ်ပျူထါန့ၣ်, ကဘၣ်အိၣ်, ပှၤညါသိးကျိးန့ၣ် ထံမ့ၢ်ဒိၣ်န့ၣ်, ကဲဒီပုၢ်ဝဲၢ် ပကခွံခွါကျဲကျီလီၤနီၤ လိမးပကမၤဒီးမၤခိးလၢနၢနၢလီၤနီၤ တနံၤညါ, ပှၤဒီပုၢ်ဝဲၢ်အီၣ်ဘၣ်တကိးနီၤ ဝဲဝံၣ်ကတၢၢ်, ပှၤလီၤတ့ၢ်ကျး ဘၣ်အၢ ပကွၢ်တခါန့ၣ် ဝဲနီၤလိမးနီၤ, ထံဆးလီၤနီၤ, ထီၣ်ညါနီၤ ဒီပုၢ်ဝဲၢ်, ထီၣ်ညါဖီဒီးတၢ်နၢမူနၢသးနီၤ, သ့ၣ်ညါဘၣ်ပကိးဝဲခွဲးသူခွဲးဃ့, ဝဲဆိကမိၣ်ခွဲးသူခွဲးဃ့တမ့ၢ်ဘၣ်မး, ဖီဟဲအီၣ်ကယၤန့ၣ်လီၤနီၤ, ဟဲဖဲဘၣ်လီၤ ဒီပုၢ်ဝဲၢ် ဟဲတဒိၣ်ဘၣ်တနံၤညါ, နကနၣ်ဝဲဆီဘ့ၣ်န့ၣ် ကိးယအီၣ်ကဲနီၤကၠီဒါ ကဲဒီပုၢ်ဝဲၢ်, အဝဲဒၣ်ခိးနီတစဲးဖိနီၤ ပကဆီထီၣ်လီၤ အဝဲဒၣ်, ပကုာ်တဘဲဝဲဒံးဘၣ်, ပှၤဒ်ဖိဒါပှၤကွၢ်ကုာ်ဒံး, ကဲဒီပုၢ်ဝဲၢ် ပဒဲကလါဟီလံနီၤ လိမးနီၤ, ဝဲဒၣ်ပကုာ်ဝ့ၢ်နီၤ ဒီပုၢ်ဝဲၢ်နီၤ, လိမးဒဲလိဘၣ်ဆူဘျဲးကဲဒီး, ဘၣ်ဆူဘျဲးဘၣ်ဟီ, ပက့ၤအလီၤကကလၢတၢ်သူထံဒီး ဒီပုၢ်ဝဲၢ်, မ့ၢ်သၣ်ဖးနၢၤဒီး, တၢ်နလူထံဒီဒူၣ်ဒီး, နလူထံကဲဘၣ်တၢ်ကုာ်ထံထီၣ်နီၤ, ကအီၣ်ဃိပယါထံနီၤမ့ၢ်ကၢ ဝါ, ဝါ, ဟဲဒိၣ်က့ၤ, အဆၢယၤဟဲက့ၤဒီပုၢ်ဝဲၢ်, ဒ့မံဝဲဒံးဘၣ်ဒီပုၢ်ဝဲၢ်နီၤ, အိၣ်ခိးနီတစဲးဖိဒီးဘျီပအီၣ်ဘၣ်လီၤနီၤ အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် တပျဲညါဒီး ပကုာ်ဒီးပဒ့မံလံနီၤဒီပုၢ်ဝဲၢ်နီၤ, ဝဲဒီးမိၢ်ဂ့ၤသၣ်တပီမးနီၤဒီပုၢ်ဝဲၢ်နီၤ, ကဲဒ်သိးတၢ်သူထံကဲကဲ ကဲမိၢ်ဂ့ၤသၣ်ယဲနီၤဒီပုၢ်ဝဲၢ်နီၤ, ကွၢ်လၢကုာ်ဝံၤဝံၤလီၤဒီပုၢ်ဝဲၢ် ကုာ်တၢ်လူၢ်နီၤ, ခီညါဒီးမ့ၢ်လဲၤဃုဘၣ်ဒီပုၢ်ဝဲၢ်နီၤ, ယမံၤပှၢ်လဲၤဃုလီၤ ယမံၤပှၢ်ဟ့ၣ်ဒုးအီၣ်ယၤမးနီၤ, အဝဲဒၣ်ယဒိၣ်တၢ်ပိာ်ခွါစဲးလီၤ မံၤပှၢ်အဲၣ်ဝဲဒၣ်ယဲလီၤဒီပုၢ်ဝဲၢ်ကွၢ်ကွၢ်, ဝဲဒီးပကကၠီလီၤလီၤနီၤဒီပုၢ်ဝဲၢ်နီၤ, မံလံနီၤလိမးနီၤ, မံလီၤတ့ၢ်လံ, ကဲဒီပုၢ်ဝဲၢ်ပကၠီလီၤလံနီၤ ဝဲဒီး, ဝံၤဝံၤလီၤဒီပုၢ်ဝဲၢ်နီၤ, ကဲပကဆီထီၣ်က့ၤလၢပထီၣ်ညါအံၤ ဖိခွါအံၤန့ၣ်ဝဲချ့မးဒီပုၢ်ဝဲၢ်, ထီၣ်ညါတကပၤ ထီၣ်ညါတကပၤသ့ဝံၤလီၤဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒီး, တပျၢ်ဖိဒီးဆိကမိၣ်တကလါဟီလီၤနီၤလိမးနီၤ ဝဲဒီးလီၤတ့ၢ်နီၤ, ဝဲညါဒၣ်ဘ့ၣ်မးဒီပုၢ်ဝဲၢ်, အထီၣ်ကံၣ်ဒုၣ်နီၤ, အီၣ်ဘၣ်တကိးနီၤဒီပုၢ်ဝဲၢ်, ပျၢ်ဖိဒီးမံလီၤနီၤ, ကဲဒီပုၢ်ဝဲၢ် ပညါဒီးဆိကမိၣ်ဒီးထီၣ်ညါမံလံနီၤလိမးနီၤ, ကလါထီၣ်ကြီကြီလံအထံထီၣ်လံနီၤ ကးဘၢအဃိညါန့ၣ်ဒီး, ဒီပုၢ်ဝဲၢ်ဝံၤဝံၤလီၤဝဲ, တနံၤညါဒီး, နီၤလိမးနီၤ, ကဲယကကၠီလီၤဘျၢလီၤတစဲးမးဒီပုၢ်ဝဲၢ်နီၤ, ပကမၤအီၣ်ကကတနီၤဘျီဒီး ပကမၤဒီးဃၢမံၤဘိတနီၤနီၤ, ဆိကမိၣ်ကန့ၣ်ယၤ, ကဲမ့ၢ်သးအီၣ်လၢဖီကကတနီၤယၤ, နီၤ, ဘျီဒီးပကမၤအီၣ်ဒီးဃၢမံၤဘိတနီၤယၤ, ဖိမုၣ်အီၣ်ဝဲဒၣ်ဝံၣ်မး ပၢ်ဒီးဃၢမံၤဘိန့ၣ် ဒီပုၢ်ဝဲၢ်နီၤ, လၢအီၣ်ဝံၣ်က့ၤ, တၢ်မ့ၢ်သးအီၣ်ကကလၢ, ဖီကကတကပၤမး, တၢ်မ့မ့ၢ်မၤခံကပၤအယံၤမးနီၤ, ဘၣ်နီၤတၢ်လီၢ်, ဝဲလၢပကဖီက့ၤဒီးဃၢမံၤဘိ, ဝဲဝံၣ်တံၢ်ဒီပုၢ်ဝဲၢ်, ကဲပစးဝဲဆိတလိၣ်နီၤ, မၤလၢသိတလိၣ် ဝံၤဝံၤလီၤနီၤ, ဒိနီၤ အကိ တနံၤအံၤမူခိၣ်စူၤဒီနံၤ ဒီပုၢ်ဒီဝဲၢ်, ခဲအံၤဒီးပကလဲၤကွၢ်ပူၤဒီးလီၤနီၤ ဆူဘၣ်နီၤ, ခဲမုၢ်ဆ့ၣ်ဒ်ကလဲၤထၢဂ့ၤဒီပုၢ်ဝဲၢ် ကလုၢ်တၢ်လူၢ်ဖးဒိၣ်လီၤဒီပုၢ်ဝဲၢ်, တၢ်လူၢ်ဖးဒိၣ်ဒီး ပတလဲၤဘၣ်နီတဘျီဒံးဘၣ် တနံၣ်ညါ, တဘိဘၣ်, နီၢ်လိၣ်မနီၤ, အဲၣ်ဒိးလဲၤဟးဂုာ်ဒီပုၢ်ဝဲၢ်လၢတၢ်လူၢ်ဖးဒိၣ်ဧါ, လဲၤဂုာ်ပၠးကွၢ်ဒီပုၢ်ဝဲၢ်လၢတၢ်လူၢ်ဖးဒိၣ်န့ၣ် ဘျီပကဒိကၠိလိာ်ဟ့ၣ်လိာ်ဒီပုၢ်ဝဲၢ်ဒီး, အဝဲလၢပဟံၣ်ဧါနီၤ, လၢပှၤဟံၣ်ဧါယဲန့ၣ်မး, လၢပှၤတဝီန့ၣ်မး လူၢ်တၢ်လူၢ်ဖးဒိၣ်န့ၣ်ဝဲန့ၣ်, ပှၤကၠိလီၤတၢ်လူၢ်ဝဲပာ်န့ၣ် လူၢ်အိၣ်သူၣ်အိၣ်ထါလူၢ်, ပယီၤဒဲထါလူၢ်ထံဘၣ်ထါဒံးဧါ, မ့မ့ၢ်လၢဝဲတပာ်ဟီဒီး လူၢ်မဲာ်ဖျူ, ကွၢ်ဒီးလၢဝဲပာ်ဒီး လူၢ်မဲာ်တီ, ကွၢ်တၢ်ဖျါယံာ်မးမး ဒီပုၢ်ဝဲၢ်လဲၤတၢ်လူၢ်ဖးဒိၣ်လီၤ ခဲမုၢ်ဆ့ၣ်, ကဲဒီပုၢ်ဝဲၢ်နီၤ, ပခွဲးဘဲးထီၣ်ဆိ ပဃၢမံၤပျိတစဲးဖိ, မ့မ့ၢ်ဘျီဒီးပက ဆီထီၣ်ဒီးပဘီးက့ၣ်ကၠီနီၤ, ပမၤဒီးဘီးက့ၣ်ကၠီတစဲးမးတနံၤညါ, ဆိကမိၣ်တၢ်ဒိးတၢ်လၣ်ဒီးဘီၣ်တစဲး ဘီးက့ၣ်ကၠီတစဲးဝံၤနီၤလိၣ်မနီၤ, ကကးဘၢဆိတပျၢ်နီၤ, ဆိကမိၣ်ကးဘၢပျၢ်ဘျီဝဲလီၤဘဲးဒိၣ်စဲးမး, ဘဲးဒိၣ်စဲး အဲၣ်ဒိးအီၣ်လံဒီးနီၢ်ဃုပၢ်ဧၢ, ကဲဒီပုၢ်ဝဲၢ် ပျဲန့ၣ်ပဃၢမံၤပျိဘဲးလံနီၤလိၣ်မနီၤ, ဝဲဒၣ်ဝံၣ်ဝံၣ်လီၤဒီပုၢ်ဝဲၢ် နမူနစီ, ပှၤ, တဲလဲၣ်တဂ့ၤဒီပုၢ်ဝဲၢ်, ဆၢတပှၢ်လီၤလိၣ်မ, ဝံၣ်တပှၢ်ပကစီၤလီၤလီၤဒီပုၢ်ဝဲၢ်နီၤ အီၣ်ဘၣ်တကိးနီၤဝဲဒၣ်, မံၤလၢာ်လံ ပညါတၢ်က့ၤတၢ်ဒိးတခါလီၤ ချီတၢ်တၢ်လဲၣ်နီၤလိၣ်မနီၤ, လီၤတံၢ်လံဒီပုၢ်ဝဲၢ် အီၣ်ဘၣ်တကိးဟီဝဲ, ပဆီထီၣ်လီၤတၢ်ဒိးထံကီၢ်လီၤ အီၣ်ဘၣ်တကိး ကဘျၢလီၤဆိဒ်နီၤဒီပုၢ်ဝဲၢ်နီၤ, ကဘျၢလီၤဆိတၢ်သိထံဒ်နီၤ, အီၣ်ဘၣ်တကိးဝဲတနံၤညါဝံၣ်ဒီးလံဒီပုၢ်ဝဲၢ် ဝံၣ်လီၤတံၢ်, ကဲဒီပုၢ်ဝဲၢ်နီၤ တဂီၤညါဒီးပတ့အီၣ်တၢ်ဝံၤလံနီၤ, တနံၤညါပလဲၤပှၢ်ပူၤဘၣ်နီၤလိၣ်မနီၤ, ကဲဒီးဒီပုၢ်ဝဲၢ်နီၤ အဝဲဒၣ်ထီၣ်ညါလၢပဖီထီၣ်လၢပကတမၤလီၤ အဝဲဒၣ်ဃၢမံၤပျိဒံးဘၣ်နီၤ တၢ်ခါ, တခွးနီၤ, လၢလၢခါဒီး ပမၤလီၤဃၢမံၤပျိလံနီၤဒီပုၢ်ဝဲၢ်နီၤ, ဝဲဒၣ် တကျိးဖးဒိၣ်နီၤ တကးဒံးဘၣ်အိၣ်ဒံးဒီပုၢ်ဝဲၢ်နီၤ, ကဲနီၤ, ဝဲဒၣ်တကျိး, ဘျီဒ်ဒီးလၢ ဒ့ဝ့ၤဒီးကုၢ်, ဒ့ဝ့ၤဒီးကုၢ်ကဒီးဒီပုၢ်ဝဲၢ်နီၤ, ဒ့ဝ့ၤဒီးကုၢ်တကျိးဖးထီကျိးတဘ့ၣ်ဒီပုၢ်ဝဲၢ်နီၤ, မၤတလၢဒံးဘၣ်အိၣ်တစဲးဒံး, တၢ်ဒိးနီၤ ဘီးက့ၣ်ကၠီခွဲးသွံဘျီဒ်ဒီးဘီၣ်, ကဲဒီပုၢ်ဝဲၢ်တတဲအါလီၤ အီၣ်ဘၣ်တကိးနီၤ အီၣ်ဝံၣ်ဝံၣ်လီၤ, ဖိခွါဧၢ, ယါဘၣ်တဲ ကဲဒီပုၢ်ဝဲၢ်ယါဘၣ်တကိးနီၤ ဝဲဒၣ်အီၣ်ဘၣ်တကိး, ဆိကမိၣ်ဒ်ကဝံၣ်လီၤတံၢ်လီၤတဂီၤညါ, ထီၣ်ညါဒုး, ဒီးဃၢမံၤဘိဒုး, ဒီးဒ့ဒီးကုၢ်နီၤ ကုၢ်တၢ်လူၢ်ဒီးဒ့ၣ်, နီၢ်ပျဲဝါဖိခွါ နီၢ်ဘၣ်နီတဘျီဘၣ်န့ၣ် နီၢ်ပျဲဃၢမံၤဘိန့ၣ်, ထီၣ်ညါနီၤ ဒီပုၢ်ဝဲၢ်ထီၣ်ညါ, ဆၢဖိခွါ ဝံၣ်လီၤတံၢ် ဃၢမံၤဘိတပှဲၤနၢၤနၢၤလီၤ ဒီပုၢ်ဝဲၢ်တစးဘၣ်, ဃၢမံၤဘိန့ၣ် ပကျီတခိးလီၤ, တၢ်မ့ၢ်ဖးဒိၣ်တံၢ်လီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝံၣ်မးဝဲဖိခွါနီၤ, ဖိမုၣ်နီၤ ဃၢမံၤဘိဝံၤဧါ ဖိမုၣ်နီၤ, အီၣ်ဘၣ်တကိးမံၤဒဲးပှၤနီၤ, မုၢ်မး, ဃၢမံၤဘိဆၢမး ဒီပုၢ်ဝဲၢ် ဆၢလီၤတံၢ်နီၤ ဖိခွါနီၤ. အထံၣ်ဒီးဆၢမျိုးစုံ ဒီပုၢ်ဝဲၢ်. ဝံၣ်မး. ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၣ်မး တနံၤညါ. အတီၤလဲၤလီၤ. အီၣ်မံၤစံကဲ. တၢ်ဒီပုၢ်ဝဲၢ်ခံဂၤတီၤလဲၤလီၤ ဒီပုၢ်ဝဲၢ်. အီၣ်မံၤစံကဲခံဂၤ စံဆွဲခံဂၤဘျီဒၣ်. နကဲန့ၣ်ဘၣ် စံန့ၣ်ခံဘၣ်လိာ်သးဒီး ဒ့ဝံၤဒီးကုၢ်လဲၤမး ဒီပုၢ်ဝဲၢ်. မၤတၢ်သူထံအဖိဒၣ်. မၤထံယၢ်. မၤထံဘၣ်. ဘျီနီၤ ဘၣ်တဲနီၤ ထီၣ်ညါဒီးဒိၣ်ဘၣ်တဲ. တုၤဝဲဒီးဒ့ၣ်နီၤ ဒီပုၢ်ဝဲၢ် ဝံၣ်မး. နနဒ့ၣ်နနလီၤ ဒီပုၢ်ဝဲၢ် အီၣ်ဘၣ်တကိး. အီၣ်လၢတၢ်ပျိၤဒ်နီၤ. ပှၤမံၤပျိၤဝံၣ်မး ဘိဆၢမး. တၢ်ပျိၤဒီးဒိၣ်လိမ့ၢ်လၢကပှဲၤပူၤအိၣ်ဒံးဒီဒူၣ်. သုဆၢမး ဒီပုၢ်ဝဲၢ်. ဆၢဆၢဟဲလီၤ. တုၤတပၢၤဝံၣ်ထံဆးလီၤ ဒီပုၢ်ဝဲၢ်. ဝံၣ်မးတုၤတၢ်လူၢ် ဒီပုၢ်ဝဲၢ်နီၤ. ဝဲဒၣ်ဒ့ၣ်နီၤ ဒီပုၢ်ဝဲၢ်. ဒ့ၣ်ဒီးဒိၣ် အီၣ်ဘၣ်တကိး. အဘီၣ်ဝံၤအီၤကဒါ ဘၣ်ဘၢကုၢ်ဒီးပှဲၤ, ဘၣ်ဘၢကုၢ်ချီ. ဝံၣ်မးဒီပုၢ်ဒီဝဲၢ်တနံၤညါ, ဝံၣ်လီၤတ့ဒီးပှဲၤအီၣ်ဘၣ်တကိးဒီးပှဲၤ, ဝံၣ်မး. အတၢ်ဘူးဘူး. မူခိၣ်စူၤဒီနံၤလီၤဒီးဝဲ, မုၢ်ဟါလီၤလဲၤလၢဒ်မူခိၣ်တစူၤဘၣ်, လဲၤဝါလီၤလၢဒ်ဒီး မူခိၣ်ယီၤထီၣ်ဒီး, လၢဟဲက့ၤဘျီမူခိၣ်စူၤဒီး, စူၤလိာ်ဒီးနၤ, တီၤညါဒ်မူခိၣ်စူၤဒီနံၤဒီးနၤဒီးဒ်ဒီးနၤလီၤဒီးဝဲ. ဆိကမိၣ်ခါမ့ၢ်ထံၣ်ပကလဲၤကၢက့ၤဒီးပှဲၤကုၢ်နီၤ, လူၢ်တၢ်လူၢ်ဖးဒိၣ်နီၤ ဒီးပှဲၤတဘိးဘၣ်, ပကလဲၤကအါမးသးလဲၤယဲနီၤ, ဟးမုၢ်ဝဲ, မတၤဒု, ဃၢမ့ၢ်ဘိ, ဃၢမ့ၢ်ဘိ, နကမၤဒံးအဃၢမ့ၢ်ဘိ ပာ်ဘျၢန့ၣ်နီၤ, မၤ, မၤဘၣ်ပပာ်, အဟဲအီၤဝဲဒၣ်, အဟဲအီၤ, အဆံၣ်, အဆံၣ် ပပာ်မၤတၢ်ဆံၣ်ဝဲဃၢမ့ၢ်ဘိဒီး ပပာ်မ့ၢ်မၤတၢ်မ့ၢ်ဆံၣ်ဘၣ်လီၤဒီး, အဂဲၤပျုၢ်ဝဲန့ၣ်နီၤ ပတဲ, အဂဲၤပျုၢ်နုာ်ဖီၣ်ကလုာ်ဝဲန့ၣ်. ဟဲဝဲညၣ်. ညၣ်ယၤဒၣ်ဘၣ်. ဝံသံလၢပဝဲအီၣ်ဘၣ်တကိးနီၤ, တနံၤညါဝံပှၤတၢၢ်လီၤ. ဝဲဟဲအီၣ်ဘၣ်တကိးမ့ၢ်လၢဝဲလဲၣ်နီၤ. ဝံမးနီၤပပၢ်နီၤ. ဝံမး. ဝံကိးမုၢ်နံၤလဲၣ်နီၤ. ဒီပုၢ်ဝဲၢ်ထီၣ်ညၣ်အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. နံၤညါဒ်ပမၤလၢထီၣ်ညၣ်အီၣ်ဝံမး, နံၤညါပတန့ၢ်လဲၤပှၤပူၤဘၣ်နီၤ. ဘီးကံစီၤခီၣ်သုအီၣ်ဝံမး, မၤနီၣ်လံမးနီၤ. မၤမ့ၢ်ကျီၢ်, ဟီၣ် ဖိမုၣ်နီၢ်နဲမၤအါတၢ်မ့ၢ်လၢၤဝဲလဲၣ်, အါကၢ်န့ၣ်, ထီၣ်ညါတၢ်ဒူၣ်နီၤပာ်တဲနီၤ, တၢ်ပျိအိၣ်ပာ်တဲ, အိၣ်ဒံးဒီဒူၣ်, နီၢ်တၢ်ပျိနတဲဆံၣ်နီၢ်နမၤတပ့ၢ်ဝဲဒၣ်, အဝံဒီးဖိမုၣ်နီၤ. နသးပှၢ်မ့ၢ်တုၤလီၤ. ဝံမးဒီပုၢ်ဝဲၢ်. ကုဝ့ၤဝံမးနီၤ, ကုဝ့ၤတဒ့ၣ်နီၤ ဒီပုၢ်ဝဲၢ်ဝံမး, ဒ့ၣ်နဝံၤလၢတကုဝံၤက့မးနီၤ, ဝံကိးမီ ဒ်ဝံကိးပှၤဒ့ၣ်ဖဲနၤလၢ လၢအဟဲန့ၣ်နီၤ, ဒီဒူၣ်လီၤ, ဖိမုၣ်နီၤဧၢ, တၢ်သူထံဒီဒူၣ်အံၤ, ယဲညါ လဲၤလဲၤဘၣ်ဒဲး, အီၣ်မ့ၢ်န့ၣ် အီၣ်မ့ၢ်န့ၣ်, ဖိမုၣ်နီၢ်ဖိခွါအီၣ်မ့ၢ်န့ၣ် ပၢ်တဲ, လီၤဒူဝံဝံ ဆၢဃၢမံၤဘိဒီး ဆၢကွ့ဒီပုၢ်ဝဲၢ်, ဆၢမံၤဘိ ဆၢမးနီၤ လုၢ်မိၢ်နီၤ, အဘၣ်ကီဒီပုၢ်ဝဲၢ်, တနံၤညါဒ် 30 နၢၤနၢၤ, ပာ်ဒီပုၢ်ဝဲၢ်ဟံၣ်ခီၣ်ထံးယၤဒ် တၢ်တီၢ်တဲဒိၣ်ကဲးနီၤ, ထီၣ်ကိးနီၤ ထီၣ်လီၤဘဲအီၣ်ဆၣ်လံ. တၢ်သူသူသူအီၣ်လဲၣ်, အိၣ်ခဲလၢာ်, တၢ်သူထံနၢၤနၢၤလီၤ ဒီပုၢ်ဝဲၢ်တနံၤညါ, ဖိမုၣ်နီၢ်မိၢ်သၢဃၢမံၤဘိ ဖီအဂီၤဃၢမံၤဘိ. အခိၣ်အူသူၣ်ဒဲးပၢ်တဲ, သၢမံၤဘိဘိဆၢမး ဒီပုၢ်ဝဲၢ်. တၢ်ကိးဘၣ်, ခိၣ်အူသူၣ်ယဲၢ်ဒီးနပၢ်တဲ, နခီညၣ် ပှၤတနံၤညါ ဝံၣ်မးဒီပုၢ်ဝဲၢ်, ဝံၣ်လီၤတ့ကျး, ဆၢယၤဝဲဒၣ်, ဆၢမး, နအံၣ်လီၤတန့ၢ်လၢ်မဲာ်ပီၤ, ပှၤဘီ, သၢမံၤဘိအပှၢ်ဘၣ်, အံၣ်ဝဲတန့ၢ် အနီၢ်ခိဆံးနီၤ. ထံမးဒီပုၢ်ဝဲၢ်, အဘၣ်တကိး. လဲၤလံတကျိး, ဒီပုၢ်ဝဲၢ်နီၤ, တၢ်တကျိးဒ်လၢဖဲပဘျၢလီၤထဲထီၣ်ညါတကျိးမး, အစှၤမးနီၤ. ဘီလီၤဒူပကျီအီၣ်မံၤဒံး ဒီပုၢ်ဝဲၢ်, အထီၣ်ပှၢ်, က့ၤတၢ်တကျီတၢ်နီၤ, နီၢ်ကျီဘၣ်. အဘၣ်တကိးဒီပုၢ်ဝဲၢ်, ပညါတက့ၢ်ထံဘိ, ဟဲ, သၢမံၤဘိ, ဝံၣ်မး, ဝံၣ်လီၤတ့, ဟဲတပှၢ်နီၤဒိၣ်မးနီၤ, နီၢ်ဒ့တဝံၣ်အီၤဖိကျီ, ဒ့ဒီးဝံၣ်မးဒီး, အုၣ်ဝဲတန့ၢ်, ဒ့အဝံၣ်ဃၢမံၤဘျီဝံၣ်, တၢ်မ့ၢ်အီၣ်ဆူညါဝံၣ်. လဲၤလီၤလၢတကျိးဒီပုၢ်ဝဲၢ်, မ့ၢ်ကၠီဒါတၢ်ဖိခွါတဘၣ်ဒီးဘၣ်ဂီၢ်, မ့ၢ်ယၤဖိခွါ, ဘၣ်ဒီးကဘၣ်ဂီၢ်လီၤဒီးဖိပၢ်, မိၢ်တနၤဒ်တလဲၤဒံးဘၣ် မ့ၢ်ယၤဖိဒါ, ဖဲလဲၣ်ကိးဖဲလဲၣ် ပၢ်ဘျၢန့ၢ်ဝဲ, ပၢ်ဘျၢ, နီၢ်ညၣ်န့ၣ်, နကိးဆၢညၣ်န့ၣ်, အိၣ်ဒၣ်ဘ့ၣ် အီၣ်မ့ၢ်န့ၣ် ပၢ်ကိးဘ့ၣ်နီၤ. တမ့ၢ်ညၣ်ယိယိဝဲဒၣ် ထီၣ်ညၣ်လိၤနီၤ လိၤမးနီၤ, အသိးန့ၣ်ဟဲဘၣ်ပာ်ပာ်အီၣ်ဝံၣ်ပှၢ်, အသိးတမ့ၢ်အသိးမုၢ်နီၢ်ဘၣ်, အကဲအကံၣ်ဒုၣ်ယကဲ, အီၣ်ဘၣ်ဒဲးအီၣ်, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, ဝံၣ်လီၤတ့ကျးတနံၤညါ, ထီၣ်သိကလဲၣ်ကလူၢ်လီၤဒီပုၢ်ဝဲၢ်, သၢမံၤဘိလဲၤလံ. ထီၣ်တိၢ်လီၤဒီပုၢ်ဝဲၢ်နီၤ. တနံၤညါပဘၣ်ဖီဂ့ၤတၢ်ဝံၣ်အီၣ်ဝံၣ်အပဒၣ်. လၢလံကုၢ်တကျိးဒီပုၢ်ဝဲၢ်, တၢ်ဒိးတကျိးကုၢ်တကျိးလၢ ပမံၤဘိနီၤဒီပုၢ်ဝဲၢ်, ပမံၤဘိဝံၣ်နၤ, ပမံၤဘိဖးဆၢကွ့နီၤမးလီၤ. ခီညါ, အဝံၣ်လၢတၢ်ကျိ, မ့ၢ်ကၠီသးခီညါလၢ, မ့ၢ်ကၠီသး ခီညါ 1 ကံလိဘျဲၣ်န့ၣ် ဘၣ်ဒီး, ပှၤမၤအီၤဒိၣ်က့ဒီပုၢ်ဝဲၢ် မၤဟဲအီၤထီၣ်ညါလဲၣ်လဲၣ်, တိၤလဲၣ်လဲၣ်လီၤနီၤ. ယတၢ်လီၤ ယပၢ်ဒုးအီၣ်မံၤလၢတကျိးလံ, အီၣ်ဒီး, ယပၢ်ဒုးအီၣ်မံၤတလၢတဘၣ်တၢ်ကျိး, ယတအီၣ်မံၤလၢလံ, တၢ်ကျိးလီၤဒီပုၢ်ဝဲၢ်, ပာ်သၢကျိးယဲလီၤ, ပာ်သၢကျိးဖိသၢကျိး, ပမုၢ်နီၢ်န့ၣ် တကျိးတလၢာ်ဝဲနီၤ. တၢ်မ့ၢ်, ဘၣ်ဂီၢ်အဖိခွါနံၤညါ, လီၤတံၢ်လၢာ်, လဲၤသီကျိးလံနီၤ ဒီပုၢ်ဝဲၢ်, လဲၤသီကျိးလံကးလံ, တထံၣ်လီၤ. အီၣ်ဒီပုၢ်ဝဲၢ်, ကကလီၤ. ထီၣ်ညါ, အီၣ်ထီၣ်ညါဒံးဖိဒၣ်, ဒၣ်ဘၢအီၣ်ထီၣ်ညါဒံး, ဒၣ်ဘၢ, အီၣ်ထီၣ်ညါဒံးဖဲဒဲး, န့ၣ်, အဝံၣ်မးမးတဝံၣ်ဘၣ်လဲၣ်ဖိဒၣ်, ကီတဘၣ်, အဝံၣ်မးတဲဘၣ်တဝံၣ်ဘၣ်လဲၣ်ဖိဒၣ်. ဝံၣ်ကးကးဒီပုၢ်ဝဲၢ်တနံၤညါ, ကးလံအီၣ်မံၤလၢာ်လံ, ကံလံ, ကံလံနီၤ ကၠီကၠီ, ဘၣ်လီၤယၤကၠီကၠီသၢကျိးလံ, အီၣ်ဘၣ်ဘၣ်, န့ၣ်နီတကျိးလၢ်, နဖိစံးန့ၣ် တၢ်ဆံးစဲးနီၤ, အဝံၣ်, အတိၢ်အါမးထီၣ်ညါလံ, အန့ၣ်ဝံၣ်လံအသိးအါ, တၢ်မတၤဝံၣ်မး, ဖဲလဲၣ်လၢ်, ပှၤဖိမုၣ်နီၢ်ဝဲဒၣ်ဝံၣ်ယဲဒီးဝဲ, ဝံၣ်မးဒီပုၢ်ဝဲၢ်, ထံလီၤခီ, ထံကျိး လဲၤနီၤ, ဘၣ်ဖဲဒၣ်နီၤ. ပှၤဒီပုၢ်ဝဲၢ်, ဝံၣ်အတဝံၣ်အန့ၣ် ကျါနၤ, ဝံၣ်မးဟဲမး, အဟဲအီၤဝဲဒၣ်, အနၢ်ဖိဆံးဒီးဟဲနီၤ, ယကျိ, ကးဘၣ်ဂီၢ်ယကျိ, လီၤတံၢ်ယၤဘၣ်ဒဲး. ဝံၣ်အီၤဘၣ်ဒဲး, ဝံၣ်လီၤတံၢ်ကျါ, တၢ်တၢ်လီၤက့ၤလီၤဝဲ, မၤမၤလီၤ, ပှၤ, ကုၢ်ဝ့ၤဒီးဒ့ဝံၣ်တပှၢ်လီၤဒီးဝဲ, ဆၢမး, မ့ၢ်ဒီးလၢဖီအီၣ်ဃၢမံၤဘျိဒီးထီၣ်ညါတခါသ့ၣ်ဆၢလီၤတံၢ်လီၤ, ဘီးက့ၣ်ကၠီၤလီၤနအီၣ်ဘၣ်တဒ့လီၤတဘၣ်ယၤ, လီၤမၢ်တကၠီၤ, တဘီလိၣ်တအီၣ်ဘၣ်နီတဖျၢၣ်ဒီး လီၤမၢ်တကၠီၤ, အီၣ်ဘၣ်တဖျၢၣ်ဖိဆံးလီၤ, လီၤဘၣ်တဖျၢၣ်ဖိဆံးလီၤ, ဘီန့ၣ်, ဝဲကျါမိၢ်ယါဘျ့, ကတဲလၢမိၢ်အီၣ်တၢ်ဆူၣ်ယါန့ၣ်, ယၤဒုးယအီၣ်မံၤတၢ်လီၢ်ခံမီၤယကိာ်ပူၤအံၤ, တနံၤညါဒုးဒီပုၢ်ဝဲၢ်နီၤ အီဝံၤမးနီၤ, တနံၤညါန့ၣ်ဘၣ်ဆဲးကၤသီတဘ့ၣ်နီၤ ဒီပုၢ်ဝဲၢ်နီၤ, ဝဲဒုး အိၣ်ယိယိဒုး ကၤဘၣ်ဆဲးကၤ အိၣ်တဘ့ၣ်ခံဘ့ၣ်မးနီၤ, ကဲဒုး ယမိၢ်ထါန့ၢ်ယၤမး ဒီပုၢ်ဝဲၢ်နီၤ, အကဲဒီပုၢ်ဝဲၢ် လၢအဝဲကွၢ်ဘၣ်ယတၢ်အိၣ်မူဘျီဒီး အဝဲထံၣ်ယမိၢ်လီၤဒီး အဝဲတဲဒၣ်လၢနဖိကဒါကၤဆဲးကၤအိၣ်တဘ့ၣ်လီၤမး, ဘျီယမိၢ်ဘျီဒီး အဝဲသးခုမး, အဝဲသးခုယဲဘျီ ဒီပုၢ်ဝဲၢ်ဒီး အဝဲကွၢ်ယတၢ်အိၣ်မူန့ၣ်မး, အဝဲသးခုဒီးအဝဲထါန့ၢ်ယၤတဘ့ၣ်မး, အဆိကမိၣ်ဝဲဒၣ်န့ၣ် အကထါထီၣ်န့ၢ်ယၤတဘ့ၣ်ဒံး ဖံဖံထါန့ၢ်ပၢ်ပၢ်ဒံး, ဖံဖံကထါန့ၢ်ဒံးပၢ်ပၢ်တဘ့ၣ်ဒံး, ခိးကွၢ်ကွၢ်ဒံး အကမၤသးဒ်လဲၣ်, ဘၣ်ခိးကွၢ်ကွၢ်, အါသီဘၣ်ဒီး ဆိကမိၣ်ထါဝံၤက့လီၤနီၤ, ဘုးထီၣ်ဝဲဒၣ်န့ၣ် ပှၤ ကိာ်ပူၤအံၤဒုးအံၤနီၢ်ကီၢ်လီၤဘၣ်ဒီး ဝံၤလီၤတ့ၢ်ယၤဝဲဒၣ်, တဘျဲၣ်ဒီးဖိဒၣ်, အီၣ်မ့ၢ်ဘျဲၣ် အီၣ်မ့ၢ်ဘျဲၣ်ဘၣ်တဲ အီၣ်မ့ၢ်ဘျဲၣ်, ပပၢ်အိၣ်ခိးဝဲဒၣ် မိၢ်တ့ၢ်ဆိစုလံနီၤ, အိၣ်ယိယိ အီၣ်မ့ၢ်တဝံၣ်အါဘၣ်ဒီပုၢ်ဝဲၢ်နီၤ, အီၣ်မ့ၢ်လဲၤစှၤလီၤ, ပှၤ ဝဲ ပဒိးဘၣ်တၢ်ဂီၤမူန့ၣ် ဝဲကထံၣ်ဘၣ်ဒီပုၢ်ဒီဝဲၢ်န့ၣ် ဝဲသးခုန့ၣ် ဝဲအီၣ်မ့ၢ်လဲၤယဲဒီပုၢ်ဝဲၢ်, ဝဲဒၣ်သးခုအီၤ ဖိဒါနီၣ်မ့မ့ၢ်ဝံၤအီၤ, ကဲနကထံၣ်ဘၣ်ဒီပုၢ်ဒီဝဲၢ်နသးခုန့ၣ်ဝဲဒၣ်, မ့ၢ်အီၤ, ဒီပုၢ်ဒီဝဲၢ်မိၢ်သးထံၣ်နၤယဲဖိဒါ, တံၤတံၤတဲပှၤတၢ်ကလုၢ်ဒံးဧါ, တံၤတံၤကးနၤလံ, တံၤတံၤအိၣ်လၢကီၢ်ချၢဘၣ်ဒီး, တံၤတံၤမိၢ်သးထံၣ်နအီၣ်တၢ်တပၤပၤ တၢ်ဘျုး, တံၤတံၤတၢ်ဘျုးဖးဒိၣ်နီၤ တံၤတံၤ, တၢ်ဘျုးဖးဒိၣ်နီၤ တံၤတံၤ, တံၤတံၤသးထံၣ်ဒၣ်ဝဲဒၣ်, နီၣ်ဝံၤအီၤဝဲဒၣ်, တၢ်နံၤညါဖိကဒါအီၣ်ဒၣ်တၢ်လိၤ, အထံတအိၣ်လၢၤဘၣ် ဘၣ်ဂီၢ်လံနီၤ, ကးလံအဖိမနီၤ, ဝံၤလီၤတ့ၢ်ဧါဝဲဒၣ်, ဖိခွါ ဝံၤလီၤတ့ၢ်ဧါဝဲဒၣ်, အဝဲဒၣ်တနံၤညါဒုး ဒီပုၢ်ဝဲၢ်နီၤ ပအီၣ်အီၣ်ဝံၤလံနီၤ ပတန့ၢ်လဲၤပှၢ်ပူၤဘၣ်နီၤ တနံၤညါဒုး, အကဲ တၢ်တူၢ်ထံလၢပဖီဒီး ဃၢမံၤဘျိခါဒုးခံကျိးမး ဒီပုၢ်ဝဲၢ်နီၤ ကျါနၤ, ဒီးလၢအကဲတၢ်တခါဒုးလၢပဖီလၢပဘျၣ်လီၤဆိခါမးနီၤ, အကဲဃၢမံၤဘျိတပၢ်ဘၣ်ကျါနၤ, လၢဒ့ၣ်ခါန့ၣ် မ့ၢ်ဖိထံဖိကျါနၤနီၤ, ဒ့ၣ်ဒီးကုၢ်ဒီးကျါနၤ ဒီပုၢ်ဝဲၢ်နီၤ, တနံၤညါဒုးအီၣ်အီၣ်ဝံၤလံနီၤ ဒီပုၢ်ဝဲၢ်နီၤ, အီၣ်ဝံၤမးနီၤ, ဖိခွါအီၣ်ဝံၤဧါ ဖိခွါ, အီၣ်ဝံၤဧါ ဖိမုၣ်နီၤ, ကဲ ဒီပုၢ်ဝဲၢ်နီၤ တနံၤညါဒုး ပကမၤကတၢၢ်ကအံၤလီၤနီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢဟဲကွၢ်ပတၢ်ဂီၤမူ ဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဒီးဆီန့ၢ်ဒီးပှၤစံမုၢ်ခိၣ်ဒီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လီၤ subscribe န့ၢ်ပှၤနီတစဲး, ကဲပတိၢ်လီၤဒီးပသးလၢခံတဘျီဒီး တၢ်ဘျုးဖးဒိၣ် ဒိၣ်ချ့ကိးဂၤဒဲး, สวัสดีค่ะ.